ဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တဂီၤညါ ယကဟဲပာ်ဖျါထီၣ်ပှၤလၢ အဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်နီၤ, အပှၤဆှၢဃီၤဝဲဒၣ်လၢမဟါနီၤ အိၣ်တနီၤ ဒီးလၢအတဟါအိၣ်တနီၤနီၤ, ပှၤတိခိၣ်တဒူၣ်န့ၣ်နီၤ, တၢ်တဒူၣ်အံၤန့ၣ် အဝဲဒၣ်ဆှၢဃီၤဝဲဒၣ်စ့လၢယစုပူၤန့ၣ် 372808 ဒီး 16 စတၢၣ်နီၤ, 16 စတၢၣ်ခါန့ၣ် တန့ၢ်ဘၣ်ဘၣ်, န့ၢ်ဘၣ်ဝဲဒၣ် 372808 န့ၣ်လီၤနီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲ ပှၤတီခိၣ်ရိၣ်မဲန့ၣ် ပကိးဝဲဒၣ်မံၤလၢ ဘၣ်ဒ့ၣ်နီၤ, အဝဲအိၣ်ဝဲဒၣ်လၢ Omaha, Nebraska ဝံၤဘျီန့ၣ်ဒီး ပှၤလၢအဆှၢဃီၤတၢ်မၤစၢၤခဲလၢာ်န့ၣ် ခွံဂၤနီၤ, ခွံဂၤန့ၣ်နီၤ, လၢအကျါတဂၤန့ၣ် အဝဲဒၣ် ပာ်ဖျါမံၤထဲတဂၤလီၤနီၤ, ပကိးဝဲဒၣ်မံၤလၢ ပိာ်လ့ဘီ ဒီးအပှၤဟံၣ်ဖိဃီဖိနီၤ, မၤစၢၤဝဲဒၣ်နွံပီၢ်နီၤ, မ့မ့ၢ်အဂၤတဖၣ်ဃိးဂၤန့ၣ် တပာ်ဖျါမံၤနီတဂၤဘၣ်နီၤ. အဝဲဒၣ်စ့ 372808 အံၤန့ၣ်နီၤ, ပှၤတီခိၣ်ရိၣ်မဲ အဝဲဒၣ်မၢလီၤဃာ်ယၤဒ်အံၤ, တဲဝဲတိခိၣ်တခါန့ၣ် မၤစၢၤ အဝဲသုးက့ယဲၢ်သုးတၢ်ဆါဟံၣ်နီၤ, 120,000, ဝံၤဘျီန့ၣ်ဒီး ဆူမဲာ်ညါတခါန့ၣ် ဟ့ၣ်လီၤဖုဘီနီၤ, လၢကသူဝဲဒၣ်လၢသုးတၢ်လိၣ်သ့ၣ်တဖၣ်အဂီၢ်န့ၣ် 220,000 နီၤ, 220,000, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲဒၣ် 32,800 န့ၣ်နီၤ, အဝဲဟ့ၣ်လီၤဝဲဒၣ်ဘၣ်လဲတနီၤ, ဝံၤဘျီန့ၣ်ဒီး ဒီးယတၢ်ဟးထီၣ်ဟးလီၤသ့ၣ်တဖၣ်အဂီၢ်တနီၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပဒီပုၢ်ဒီဝဲၢ်သ့ၣ်တဖၣ်အံၤန့ၣ် အဝဲအိၣ်လၢ Omaha, Nebraska နီၤ, ဆှၢဃီၤဝဲဒၣ်တၢ်မၤစၢၤပှၤခွံဂၤနီၤ, ဒီးပှၤတီခိၣ်ရိၣ်မဲန့ၣ် ပကိးဝဲဒၣ်အမံၤလၢဘၣ်ဒ့ၣ်န့ၣ်လီၤ. တၢ်ဘျုးလီၤ. ဆူမဲာ်ညါတဂၤကဒီးနီၤ, ဆူမဲာ်ညါတဂၤန့ၣ် အဝဲ တၢ်တဒူၣ်အံၤန့ၣ်နီၤ, ပကိးဝဲဒၣ် ပှၤမၤစၢၤတၢ်အမံၤန့ၣ်လၢကပီၤစိတၢ်အိၣ်ဖှိၣ်နီၤ, ဒီးအတၢ်အိၣ်ဖှိၣ်ဖိသ့ၣ်တဖၣ်, ကပီၤစိတၢ်အိၣ်ဖှိၣ် ဒီးအတၢ်အိၣ်ဖှိၣ်ဖိသ့ၣ်တဖၣ်, ဝံၤဘျီန့ၣ်ဒီးပှၤတီခိၣ်ရိၣ်မဲန့ၣ် အိၣ်ဝဲဒၣ်ခံဂၤနီၤ, သရၣ်ထူဝါတဂၤ ဒီးဖုသရၣ်ဒိၣ်သးဂ့ၤတဂၤနီၤ, အဝဲဒၣ်တၢ်လီၢ်န့ၣ် Georgia ကီၢ်အမဲရကၤန့ၣ်လီၤနီၤ. ဆှၢဃီၤဝဲဒၣ်စ့လၢယစုပူၤန့ၣ်နီၤ, receipt န့ၣ် ခံဘ့ၣ်, တိခိၣ်တဘ့ၣ်န့ၣ် 45,567 ဘး ဒီးအစတၢၣ် 60 နီၤ, စတၢၣ် 60 ခါတန့ၢ်ဘၣ်ဘၣ်နီၤ, ဒီးခံဘ့ၣ်တဘ့ၣ်န့ၣ် န့ၢ်ဘၣ်ဝဲဒၣ် 45,691 ဘး ဒီးအစတၢၣ် 80 နီၤ, စတၢၣ် 80 ခါန့ၣ် တန့ၢ်ဘၣ်စ့ၢ်ကီးဘၣ်နီၤ. စ့ပာ်ဖှိၣ် receipt ခံဘ့ၣ်န့ၣ် ကဲဝဲဒၣ်စ့ 91,258 ဘးနီၤ, 91,258 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ, ပှၤတီခိၣ်ရိၣ်မဲ အဝဲဒၣ်မၢလီၤဃာ်ယၤဒ်အံၤနီၤ, တိခိၣ်တခါန့ၣ် မၤစၢၤဝဲဒၣ်သိၣ်ဒူနီၤ, လၢအထီၣ်သီၣ်လဲၤထၣ်တၢ်ဒုးသံဒီးဘၣ်ဒိခဲလၢာ်ဃုဂၤန့ၣ် နီၤ, တဂၤန့ၣ် 65,000 နီၤ, တဂၤ 65,000 န့ၣ် ဃုဂၤန့ၣ် ကဲဝဲဒၣ်စ့ 370,000 န့ၣ်လီၤ. နီၤ, ဒီးဆူမဲာ်ညါတခါန့ၣ်နီၤ, အဝဲဒၣ်မၤစၢၤဝဲဒၣ်သိၣ်ဒူလၢအထီၣ်သီၣ်လဲၤထၣ်နီၤ, ပယီၤအသုးကလၢၤသ့ၣ်တဖၣ်န့ၣ် မၤစၢၤဝဲဒၣ် 47,000 နီၤ, 47,000 တဲဝဲဒၣ်လၢကွၢ်ဖဲကသူဝဲဒၣ်န့ၣ်လီၤနီၤ. ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 32,058 ဘးန့ၣ် အဝဲ ဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ကပီၤစိတၢ်အိၣ်ဖှိၣ် ဒီးအတၢ်အိၣ်ဖှိၣ်ဖိသ့ၣ်တဖၣ် နီၤ, ပှၤတီခိၣ်ရိၣ်မဲ သရၣ်ထူဝါ ဒီးဖုသရၣ်ဒိၣ်သးဂ့ၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါတဒူၣ်ကဒီး ဆူမဲာ်ညါတဒူၣ်ကဒီးန့ၣ် အအံၤတဒူၣ်အံၤနီၤ, အဝဲဒၣ် ဆှၢဃီၤဝဲဒၣ်စ့လၢယစုပူၤန့ၣ် 804,008 ဘးနီၤ, 804,008 ဘး, ဒီးပှၤလၢအမၤစၢၤတၢ်န့ၣ် ကိးဝဲဒၣ်ဒ်အံၤ, ပှၤ 77 ဒူၣ်နီၤ, အတၢ်သးအိၣ်မၤစၢၤနီၤ, ပှၤ 77 ဒူၣ် အတၢ်သးအိၣ်မၤစၢၤ ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢ Werribee နီၤ, လၢ Melbourne ကီၢ်အီစထြ့လယါ, ဒီးပှၤတီခိၣ်ရိၣ်မဲတၢ်တဘျီညါအံၤန့ၣ် အိၣ်ဝဲဒၣ်ခံဂၤနီၤ, တိခိၣ်တဂၤန့ၣ် ပကိးဝဲဒၣ်မံၤလၢ ဖါတံၢ်ဘူၣ်ကတံာ်နီၤ, ဖါတံၢ်ဘူၣ်ကတံာ် ဝံၤဘျီန့ၣ် ဒီး မီၢ်ငွေသ့နီၤ, ခံဂၤကဲဝဲဒၣ်ပှၤလၢ အတီခိၣ်ရိၣ်မဲတၢ်န့ၣ်လီၤ. အဝဲက့ 848,000 ဘးအံၤန့ၣ် ပှၤတီခိၣ်ရိၣ်မဲ မၢလီၤဃာ်ယၤဒ်အံၤ, တဲဝဲဒၣ်တိခိၣ်တခါန့ၣ် မၤစၢၤသုးက့တၢန့ၣ် အမိၢ်ထူပှ့ၤန့ၣ် တကလး, ဝံၤဘျီန့ၣ် ဆူမဲာ်ညါတခါန့ၣ် မၤစၢၤ ပှၤဘၣ်စံၣ်ဘၣ်ဟးလၢသုးက့တၢသ့ၣ်တဖၣ်န့ၣ် 95,000 ပီၢ်, ခီပညီလၢသုးက့တၢအဂီၢ်န့ၣ် ကဲဝဲဒၣ်က့ 195,000 ပီၢ်, မိၢ်ထူပှ့ၤတခါ ဒီးပှၤဘၣ်စံၣ်ဘၣ်ဟးအဂီၢ်တခါ သုးက့တၢ, လီၤဒီးသုးက့ခံန့ၣ် မၤစၢၤစ့ၢ်ကီးဝဲဒၣ်မိၢ်ထူပှ့ၤတကလး, ဒီးပှၤဘၣ်စံၣ်ဘၣ်ဟးအဂီၢ်သ့ၣ်တဖၣ် 95,000 ပီၢ်စ့ၢ်ကီး လၢသုးက့ခံန့ၣ် အဃိသတးဒီး ကဲဝဲဒၣ်က့ 195,000 ပီၢ်စ့ၢ်ကီးန့ၣ်လီၤ. ဒီးမၤစၢၤကဒီးဝဲဒၣ်သုးက့သၢ မိၢ်ထူပှ့ၤတကလး, ပှၤဘၣ်စံၣ်ဘၣ်ဟးသ့ၣ်တဖၣ် 95,000 ပီၢ်, ပာ်ဖှိၣ်ခံခါ လၢသုးက့သၢအဂီၢ်န့ၣ် ကဲကဒီးဝဲဒၣ်က့ 195,000 ပီၢ်, ဒီးလွံၢ်ခါတခါန့ၣ် မၤစၢၤဝဲဒၣ်သုးက့ယဲၢ် မိၢ်ထူပှ့ၤတကလး, ဝံၤဘျီန့ၣ် သုးက့ယဲၢ် ပှၤဘၣ်စံၣ်ဘၣ်ဟးသ့ၣ်တဖၣ် 95,000 ပီၢ်, သုးက့ယဲၢ်အဂီၢ်န့ၣ် ပာ်ဖှိၣ်ကဲဝဲဒၣ် 195,000 ပီၢ်စ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး အစ့န့ၣ်အိၣ်တ့ၢ်က့ၤဝဲဒၣ် 24,800 ဘး, အဝဲဒၣ်ဟ့ၣ်လီၤယၤန့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤ 77 ဒူၣ် အတၢ်သးအိၣ်မၤစၢၤ တၢ်လီၢ်တၢ်ကျဲလၢအသုဝဲသ့ၣ်တဖၣ်အိၣ်န့ၣ် လၢ Werribee တနီၤနီၤန့ၣ်လၢ Melbourne ကီၢ်အီစထြ့လယါ ပှၤတီခိၣ်ရိၣ်မဲန့ၣ် ဖါတံၢ်ဘူးကတံး ဒီးမိၢ်ငွေသ့န့ၣ်လီၤ. တၢ်ဘျုးလီၤ. ဆူမဲာ်ညါတဒူၣ်ကဒီး ဆူမဲာ်ညါတဒူၣ် ဘၣ်ဒီးကမ့ၢ်အကတၢၢ်တဒူၣ်လီၤ. ကဲဝဲဒၣ်အကတၢၢ်တဒူၣ်လီၤ. တၢ်တခါအံၤန့ၣ် အကဲဝဲဒၣ် ပှၤမၤစၢၤတၢ်န့ၣ် ကိးဝဲဒၣ်အမံၤဒ်အံၤနီၤ, လၢမုၢ် Asian Grocery Store Omaha Nebraska ကီၢ်အမဲရကၤ, အဝဲဆှၢဃီၤဝဲဒၣ်စ့လၢယ bank ပူၤန့ၣ် 22,026 ဘး, 22,026 ဘးန့ၣ်လီၤ. ဒီးပှၤတီခိၣ်ရိၣ်မဲလၢတၢ်ဆှၢစ့တဘျီညါအံၤန့ၣ်ဒီး အဝဲမၢလီၤဃာ်ယၤဒ်အံၤ, မၢဟ့ၣ်လီၤဝဲဒၣ်ပှၤစံၣ်ပယီၤလၢသုးက့ယဲၢ်သ့ၣ်တဖၣ်န့ၣ် 90,000, ဟ့ၣ်မၤစၢၤဝဲဒၣ် ခံခါတခါန့ၣ် ဟ့ၣ်လီၤသုးခိၣ်ဘီကၠီၤဟဲ 90,000 စ့ၢ်ကီး, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲဒၣ် 22,026 ဘးန့ၣ် အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်လၢမုၢ်, လၢမုၢ်ဒ်သိးဒီးလၢမုၢ်ပျီန့ၣ်လီၤနီၤ, လၢမုၢ် Asian Grocery Store Omaha Nebraska အဝဲအံၤတၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤတၢ်ပာ်ဖျါ ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသးဖဲမဟါတဟါတနံၤ ဒီးဖဲမဟါတနံၤသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.